ဂီၤနံၤဟါနၤလၢအဂ့ၤ, မုၢ်တကိး အိၣ်ဝဲဒ် YouTube ဒီးတလီၤလၢၤဘၣ်ဒီး တသီခံသီလံနီၤ, ဘၣ်ဆၣ်သနာ်က့ အိၣ်ခိးကွၢ်ဆူမဲာ်ညါတစဲးဖိနီၤ, YouTube ဒီးကလီၤမံၤမံၤလီၤ ဘၣ်ဆၣ်သနာ်က့ဒီး မိၤဆိ အတၢ်ဖံးတၢ်မၤအိၣ်, မိၤဆိတၢ်ဖံးတၢ်မၤန့ၣ် ခါဆူညါန့ၣ် ကလဲၤထီၣ်ကလဲၤထီဒီဒူၣ်ဒီထၢဒဲး မုၢ်တကိး လိၣ်သးဆံးဘၣ်, ပရံသးဖိနီၤ အိၣ်လၢယံၤအိၣ်လၢအဘူးနီၤ ကိးနီၢ်နီၢ်ဒီး ယပာ် YouTube ဒီး ကိးနီၢ်နီၢ်ဒီး ကွၢ်မုာ်နၤ, ယကဲနၤ ဟ့ၣ်ဂံၢ်ဘါယၤအိၣ်ဒီဒူၣ်ညါနီၤ, ကိးနီၢ်ဒီး ကွၢ် YouTube တမုာ်ဘၣ်ဒီး အိၣ်ဒီးယနီၤ, ခါဒီးတဘၣ်နီတမံၤနီၤ, အဝဲပကဲထီၣ်ပှၤကညီဖိဒၣ် တဂၤစဲးဒၣ်တဂၤအါမံၤလီၤနီၤ, အဝဲ လၢကွၢ်မုာ်ဘၣ်ဒီး စံးဘျုးစံးဖှိၣ်သုကိးဂၤဒဲးလီၤနီၤ, ဝဲ သုဟ့ၣ်ဂံၢ်ဘါယၤ လၢသူၣ်ခုသးခု ကိးဂၤဒဲးလီၤ, အိၣ်ဆူၣ်အိၣ်ချ့ bye bye, ပၢ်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 , ပကထံၣ်အသးဆူမဲာ်ညါန့ၣ် YouTube အါန့ၣ်နီၤ, ခါဆူညါန့ၣ်, bye bye အိၣ်ဆူၣ်အိၣ်ချ့.